ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါဒုဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုးကဟဲတဲနဲၣ်ကဒါကဒီးသုလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒီး အခိၣ်တီမ့ၢ်ဝဲဒၣ်တၢ်သွၣ်ခိၣ်လၢတဲပြဲၢ်လီၤတၢ်နီၤ. အဃိန့ၣ်ဒုဒီး တၢ်လီၤပျံၤဖိတဖျၢၣ်ဒုဒီး မုာ်ဂ့ၤတမုာ်ဂ့ၤဒု ပကဒိကနၣ်သကိးဝဲတထံၣ်နီၤ. ခါဒုဒီး ပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီအခါနီၤ, ပှၤဒီသကိးဒုအိၣ်ဝဲဒၣ်သၢဂၤနီၤ. ဒီးဖဲန့ၣ်ဒုဒီး ဒီသကိးသၢဂၤန့ၣ်ဒုဒီး အဝဲအိၣ်ဝဲဒၣ်လီၤဒီးတၢ်အဲၣ်တီတခံဂၤယံနီၤ. ဒီးတၢ်တဲဝဲဒၣ်ဒုဒီး လၢအဝဲတဂၤဒု ကဲဒၣ်ဖိသၣ်ခွါပှၢ်လီၤနီၤ. တၢ်လၢဖိသၣ်ခွါပှၢ်တဂၤန့ၣ်ဒု အဝဲမ့ၢ်ပှၤလၢကျိၣ်စ့အိၣ်တကးဒံးဘၣ်န့ၣ် အဝဲအိၣ်လီၤတၢ်ဖံးလီၢ်တၢ်မၤလီၢ်အဃိန့ၣ်ဒုဒီး အိၣ်ဝဲဒၣ်လီၤပျဲၢ်ဒုအါအါဂီၢ်ဂီၢ်လီၤနီၤ. ဒီးမ့မ့ၢ်လၢအဝဲဒီတၢ်အဲၣ်တီတတွဲန့ၣ်ဒု အဝဲဒုဒီသကိးဝဲဒၣ်လီၤဖိသၣ်ခွါပှၢ်တဂၤန့ၣ်နီၤ. ဒီသကိးလီၤဒုဖဲလီၤဒုဒီး အဝဲမုာ်လီၤသးလီၤဒု တၢ်တဲဝဲဒုဖဲန့ၣ်ဆၢကတီၢ်ဒီးဘၣ်ဝဲဒၣ်လၢတၢ်ဂိၢ်အလါယံလီၤနၤဧၢ. တုၤမ့ၢ်လၢဘၣ်ဝဲဒၣ်လၢတၢ်ဂိၢ်အလါလီၤဒုဖဲလီၤဒုဒီး မ့မ့ၢ်လၢတၢ်ဒီတၢ်အဲၣ်တီတတွဲန့ၣ်ဒု အဝဲလဲၤတဲဖိသၣ်ခွါပှၢ်တဂၤန့ၣ် တဲဒၣ်ကၠီပှၢ်ဧၢ တဲဝဲ အံၤဒုမ့ၢ်နချုးယၤနီၤ. ဒီးဖဲလီၤဒုဒီး မ့မ့ၢ်ကၠီပှၢ်တဂၤန့ၣ်ဒု အတၢ်ကွၢ်လီၤလီၤဒု အတၢ်တဲဝဲန့ၣ်နီၤ, အတၢ်တဲအီၤဒီး ဘၣ်မနုၤလဲၣ်ပုၢ်ဒ့နီၤ. ဒီးဖဲလီၤဒုဒီး အဝဲကွၢ်ထီၣ်ဝဲဒၣ်ကၠီပှၢ်န့ၣ် တဲဒၣ်ကၠီပှၢ်ဧၢ တဲဝဲ ဒီးနမ့ၢ်ချုးဒုဒီး ပကလဲၤဟးလၢတၢ်လီၢ်တတီၤနီၤ. တၢ်လီၢ်တတီၤန့ၣ်ဒုဒီး အိၣ်ဝဲဒၣ်လီၤသရၣ်ဒွးတၢ်တဂၤနီၤ. ဘၣ်မနုၤအဃိလဲၣ်န့ၣ် တၢ်ပိာ်ခွါဝဲလၢအဝဲလဲၤကွဲဒၣ်ကၠီပှၢ်တဂၤန့ၣ် ဟီဒု အဖိသၣ်မုၣ်ပာ်ပိာ်ခံယဲနီၤ. ပာ်ပိာ်ခံလီၤဒု ဖဲလီၤဒုဒီး မ့မ့ၢ်လၢအဖိသၣ်မုၣ်တခီဒု အဝဲတဲဒီးဝဲဒၣ်ကၠီပှၢ်န့ၣ် တဲဒၣ်ကၠီပှၢ်ဧၢ တဲဝဲ အံၤဒုမ့ၢ်သ့ဒုတဲ ပကလဲၤဒွးကွၢ်ပသးဖဲဖုတဂၤန့ၣ်အိၣ်နီၤ တဲ. ဖုတဂၤန့ၣ်ဒု အတၢ်ဒွးတၢ်ဘၣ်မး တကးဒံးဘၣ်န့ၣ်ဒု လၢတဘျီခါန့ၣ် သးလဲၤပိာ်ဝဲဒၣ်သးသကိးတဂၤခံယဲနီၤ. သနာ်က့န့ၣ်ဒု သးသကိးတဂၤန့ၣ်ဒု အဝဲဒွးကွၢ်အသးန့ၣ်ဒု ပှၢ်ဝဲဒွးဘၣ်မးတဲ. သနာ်က့ဒု သးအဲၣ်ဒိးဒွးကွၢ်သးသးယဲနီၤ. ဖဲန့ၣ်ဆၢကတီၢ်ဒု ခီဖျိလၢ အိၣ်လီၤသးတၢ်ဖံးတၢ်မၤအဃိန့ၣ်ဒု သးဒွးသးသးတချုးယံဘၣ်နီၤ. ဒီးဖဲလီၤဒုဒီး သးဟဲက့ၤလီၤနီၤ. ဒီးခဲခါတဘျီန့ၣ်ဒုဒီး သးအဲၣ်ဒိးလဲၤဒွးကဒါသးသးနီၤ. ဒီးမ့ၢ်နလဲၤဆှၢပှၤကသ့ဧါနီၤ. အဝဲစံးဝဲဒၣ်ကၠီပှၢ်တဂၤန့ၣ်နီၤ. ဒီးကၠီပှၢ်တဂၤန့ၣ်ဟီဒုကွၢ်လီၤဒု ဒီးလၢအဖိသၣ်ခွါတခီဒုဒီး မ့ၢ်ဝဲဒၣ်သကိးယံလီၤနီၤ. ဒီးတကးဒံးဘၣ်န့ၣ်ဒု ပာ်လီၤသးဒ်ဒီပုၢ်ဝဲၢ်အသိးန့ၣ်ဒုဒီး ဟဲကွဲအီၤအဃိန့ၣ်ဒု အဝဲတဲဝဲဒၣ်ဒီးပှၤဒီတၢ်အဲၣ်တီတတွဲန့ၣ်နီၤ. တဲဒၣ်အၢတဲ ဒီးသုဟဲကွဲသးဒုဒီး သးအတူၢ်အနၢ်သုတက့ၢ်တဲဝဲ. သနာ်က့ဒုဒီး သုမ့ၢ်အဲၣ်ဒိးလဲၤတခီဒု သးကလဲၤပိာ်ဒၣ်ဝဲသုခံဂၤနီၤ. ဒီးဖဲလီၤဒုဒီး ဒ်ပှၤဒီတၢ်အဲၣ်တီခံဂၤန့ၣ်ဟီဒု နၢ်ဟူဝဲဒၣ်လၢ ဖိသၣ်ခွါပှၢ်တဂၤန့ၣ် ကလဲၤပိာ်အခံလီၤဒီး သူၣ်ခုသးခုဝဲန့ၣ်နီၤ. တဘျီန့ၣ်ဒု အဝဲကတဲာ်ကတီၤထီၣ်ဝဲဒၣ် အတၢ်ဖိတၢ်လံၤလၢစဲးကဲးအခံန့ၣ်နၤဧၢ. ကတဲာ်ကတီၤဝံၤလီၤဒု ဖဲလီၤဒုဒီး ဒီသကိးသၢဂၤလီၤဒု လဲၤဝဲန့ၣ် လဲၤဝဲလီၤဒု လဲၤလဲၤလဲၤဝဲလီၤဒု အတၢ်န့ၣ်ဒု တၢ်တဲတၢ်ပိၢ်န့ၣ်ဒုဒီး လဲၤဝဲဒီးမုၢ်ဟါညီန့ၢ်အီၤလၢကျဲလီၤနၤ. လဲၤမုၢ်ဟါန့ၢ်အီၤလၢကျဲလီၤဒု ဖဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ်သ့ၣ်တထူၣ်နၤဧၢ. ဒီးအိၣ်ဝဲဒၣ်သ့ၣ်တထူၣ်န့ၣ်လီၤဒု မ့မ့ၢ်လၢ ဖိသၣ်ခွါပှၢ်တဂၤန့ၣ်ဒု အဝဲစဲးကဲးန့ၣ် လဲၤတဲာ်ဝဲဒၣ်လၢတၢ်ကပၤန့ၣ်နၤ. လဲၤတဲာ်တၢ်ကပၤလီၤဒု တဘျီန့ၣ်ဒု ပှၢ်အဝဲတဲဝဲဒၣ် အသကိးခွါလၢအဒီတၢ်အဲၣ်တီတတွဲန့ၣ်သ့နီၤ. တဲဒၣ်အၢ တဲပုၢ်ဒ့တဲ အံၤဒုဘၣ်မၤယါလဲၣ်တဲဝဲ. ဘၣ်မနုၤအဃိလဲၣ်န့ၣ် ဒီးတဲဝဲဒၣ်ဟဲတုၤမးဝဲဖဲသ့ၣ်တထူၣ်အခီၣ်ထံးဒီးတဲဝဲ ဒီးတၢ်ဒီးခံးပၠး တၢ်ဒီးဂိၢ်ပၠးနီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်လဲၤ တၢ်ဒုဘၣ်လၢတၢ်ဂိၢ်လါအဲၣ်နၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ် တၢ်ပိာ်ခွါလၢအိၣ်ဒီတၢ်အဲၣ်တီတတွဲန့ၣ်သ့နီၤ. တဲဒၣ်အံၤဒုဘၣ်မၤယါလဲၣ်တဲ ဒီးစဲးကဲးတခိၣ်ဒီး အဝဲဟဲတဲာ်ဝဲတၢ်ကပၤဒီးတဲ ဟးဂီၤလိာ်ဟးဂီၤဃီၤညီအဲၣ်ဘၣ်လီၤ. တဘျီန့ၣ်ဒု ဖဲလီၤဒုဒီး မ့မ့ၢ်လၢတၢ်ဒီတၢ်အဲၣ်တီတတွဲန့ၣ်ဒု ကွၢ်ထီၣ်ဝဲဒၣ်အမဲာ်န့ၣ် တဲဒၣ်အၢတဲ ဒီးကၠီပှၢ်ဧၢတဲ အံၤဒုပကဘၣ်မၤယါလဲၣ်တဲ လၢမုၢ်ဟါတၢ်ခံးပၠးန့ၢ်ဝဲလၢကျဲတဲ ဒီးပကလဲၤလၢအဂုၤအဂၤ ပလဲၤတဘၣ်ယံဘၣ်တဲ သနာ်က့ဒု အိၣ်ခိးညီတကၠိၢ်ဖိမးနီၤ. ဒီးဖဲလီၤဒုဒီး ဘျီအဝဲတဲဝဲန့ၣ် အၢတဲ ဘၣ်အိၣ်ခိးဒီးအိၣ်ခိးယါနီၤ. ဘၣ်မနုၤအဃိန့ၣ် တၢ်စဲးကဲးဟးဂီၤအဃိန့ၣ်ဒု ဘၣ်ပျံၤထီၣ်ဝဲယံနီၤ. ဒီးဖဲလီၤဒု မ့မ့ၢ်လၢ အသကိးတၢ်အဲၣ်တီခွါတဂၤန့ၣ်ဒု အဝဲတဲဝဲကၠီပှၢ်တဂၤန့ၣ် တဲဒၣ်ကၠီပှၢ်ဧၢတဲ ဒီးပၢ်သူအနၢ်ဒိၣ်မးတဲ ဒီးနဟဲပိာ်ဝဲခံဒီးတဲ ကဲထီၣ်သးယါဒုဒီး ပဆိကမိၣ်နီတဘျီဘျီဘၣ်နီၤ. မ့မ့ၢ်ကၠီဘှၢ်တခီဒီး အဝဲတဲဝဲန့ၣ်တဲ အၢတဲ ဒီးတၢ်ယါဒု တဲတလိၣ်ဘၣ်တဲ, ဘၣ်မနုၤအဃိလဲၣ်န့ၣ် ပှၤကိးဂၤဒဲးန့ၣ် တသ့ၣ်ညါလၢတၢ်ကဲထီၣ်သးလီၤဒံးနီတဂၤဂၤဘၣ်နီၤ. သနာ်က့တၢ်ကဲထီၣ်သးဝဲ ကဲထီၣ်သးသတူၢ်ကလာ်အဃိန့ၣ်ဒုဒီး ဒီးပတဲလိာ်သးတသ့ဘၣ်နီၤ. ဒီးဖဲလီၤဒုဒီး ပှၢ်ပျ့ၢ်ဝဲစဲးကဲခီခီတဲလီၤဝဲသးခီခီန့ၣ်သုနီၤ. ဒီးဖဲန့ၣ်လီၤဆၢကတီၢ်န့ၣ်ဒု အတၢ်န့ၣ်ဒု လၢတဲတဲဆၢကတီၢ်ဒီးကွၢ်ဝဲဒၣ်လၢအကပၤနီၤ. ကွၢ်ဝဲဒၣ်လၢအကပၤလီၤမၤသးဒု ဒ်သိးလါကပီၤလီၤတစဲးတစဲးယံနီၤ. သနာ်က့တမ့ၢ်လါကပီၤလီၤစ့ကြီကနၤယံဘၣ်နီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်ပှၤမုၢ်ဘှၢ်တဂၤန့ၣ် ထံၣ်ပှၤမုၢ်ဘှၢ်တဂၤန့ၣ်ဒု အတၢ်အိၣ်ဝဲဒ်သိးတၢ်ခံးတစဲးစဲး တၢ်ကပီၤတစဲးစဲးနီၤ. ဒီးအိၣ်ဝဲဖဲသပှီၤလၢ်န့ၣ်သုနီၤ. တဘျီန့ၣ်ဒု ဖဲလီၤဒု မ့မ့ၢ်စဲးကဲလၢအဂ့ၤတခိၣ်န့ၣ်ဒု အဝဲလ့ကွၢ်ဝဲဒၣ်မ့ၣ်အူန့ၣ် လ့ကွၢ်မ့ၣ်အူလီၤဒု ဖဲလီၤဒုတထံၣ်လီၤဘၣ်နၤဧၢ, တထံၣ်ဘၣ်လီၤဒု ဖဲန့ၣ်အတၢ်န့ၣ်ဒု အိၣ်ဒီးကၠိဖိဒီး အိၣ်ဒီးကၠိဖိလီၤဒု ပှၢ်က့ၤထီၣ်စဲးကဲန့ၣ်တဝံၤတက့ၢ်ဘၣ်နီၤ. က့ၤထီၣ်စဲးကဲတဝံၤဆၢကတီၢ်လီၤဒု ဖဲလီၤဒုဒီး အဝဲထံၣ်ဝဲဒၣ်လၢမ့ၣ်အူကဲၤဂီၤဂီၤဒ်သိးပှၤအီမီၤခိၣ်ထီန့ၣ်နီၤ. ဒီးဖဲလီၤဒုဒီး အဒၣ်န့ၣ် လ့ဃီၤကွၢ်ဒီးဝဲဒီးလၢမ့ၣ်အူန့ၣ်, လ့ဃီၤကွၢ်ဒီးစဲးကဲမ့ၣ်အူလီၤဒု ဖဲလီၤဒုဒီး အဝဲဒၣ်န့ၣ်ဒု တထံၣ်ဝဲတၢ်နီတမံၤမံၤဘၣ်နၤ. ပှၢ်ဖဲဖဲန့ၣ်လီၤဒု မ့မ့ၢ်လၢ ကၠီဘှၢ်တဂၤန့ၣ်ဒု ခိၣ်ဖီလံနီၤ. ဒီးတကးဒံးဘၣ်န့ၣ် မ့မ့ၢ်လၢ တၢ်ပိာ်မုၣ်တဂၤန့ၣ် သနာ်က့န့ၣ်ဒု အဝဲဒုပျံၤတၢ်တကဲလီၤလံဘၣ်. ဒီးဖဲလီၤဒုဒီး အဝဲတဲဝဲဒၣ်ကၠီဘှၢ်နီၤ တၢ်ပိာ်မုၣ်န့ၣ် တဲဒၣ်အံၤဒု ကၠီဘှၢ်ဧၢတဲ, ဒီးမ့ၢ်တၢ်လီၢ်ဝဲယါနီၤ. ဒီးဖဲလီၤဒုဒီး မ့မ့ၢ်ကၠီဘှၢ်ဒု တၢ်အသးဒီးပှၤထီၣ်စဲးလံတကးအံၤဘၣ်န့ၣ်ဒု အဝဲတပျံၤတၢ်တဖုးတၢ်ယံဘၣ်နၤ. ဒီးဖဲလီၤဒု အဝဲတဲဝဲနီၤ တဲဒၣ်အၢတဲ နတလိၣ်ဆိကမိၣ်ဆိကမးတၢ်နီတမံၤမံၤဘၣ်တဲ, ဘၣ်သ့ၣ်တမ့ၢ်တၢ်လီၤတၢ်ဘၣ်ဧါနီၤ. ဒီးဖဲလီၤဒုဒီး တၢ်ပိာ်မုၣ်အီၤဒု တတဲအါတဲစှၤယံဘၣ်. ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်မုၣ်အဖိသၣ်ခွါတဂၤအီၤဒု အဝဲသနာ်က့ဒု တပျံၤတၢ်တဖုးတၢ်ယံဘၣ်နီၤ. ဒီးဖဲလီၤဒုဒီး အတၢ်ပိာ်မုၣ်န့ၣ်တဲဝဲအီၤန့ၣ်နီၤ, အတၢ်ပိာ်မုၣ်တဲအီၤဒီး အံၤဒု ပျ့ၢ်ကရီစဲးကဲးမးနီၤ, ပျ့ၢ်ကရီဝံၤလီၤဒု ပကလဲၤလီၤနၤ. ဒီးဘၣ်မနုၤအဃိလဲၣ်န့ၣ် တၢ်တဲတၢ်ပိၢ်န့ၣ်အီၤဒု အစဲးကဲးတခိၣ်န့ၣ်ဒု တဲဒု အဒၣ်န့ၣ်ဒု ဘၣ်ဒိဖးဒိၣ်ညါညါ, ဘၣ်ဒိဖးဒိၣ်သနာ်က့ဒု အကစၢ်အီၤဒု တဘၣ်ဒိတၢ်ဘၣ်ထံးဒိၣ်ဒိၣ်မုၢ်မုၢ်ယံဘၣ်နီၤ, ဒီးသွံၣ်လီၤဝဲတစဲးတမှဲလီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု ပှၢ် အဝဲတဲဝဲကရီတဲဝဲဒၣ် ဖိသၣ်ခွါန့ၣ်သုနီၤ, ဖိသၣ်ခွါသနာ်က့န့ၣ် ကရီပျ့ၢ်ဝဲတပှၢ်အံၤလီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဒီးဝဲတကၠိဖိလီၤဒု လၢတပှီၢ်ကျါန့ၣ်သုနီၤ, ဘၣ်မနုၤအဃိလဲၣ်န့ၣ် ကျဲကပၤဟီဒု အိၣ်လီၤတပှီၢ်နီၤ, အဝဲသ့ၣ်လဲၤကျဲန့ၣ်, ဒီးတပှီၢ်ကျါန့ၣ်ဒု ဒ်သိးတၢ်ကအုသီၣ်န့ၣ်, ဒ်သိးတၢ်ကအုသီၣ်လီၤဒု ပှၢ် မ့မ့ၢ်လၢတၢ်ပိာ်မုၣ်တဂၤန့ၣ်ဒု အဝဲဒု အိၣ်ဘှံးဝဲဒၣ်လီၤတၢ်ပိာ်ခွါလံနီၤ, အိၣ်ဘှံးဝဲဒၣ်လၢအတၢ်ပိာ်ခွါကပၤလီၤဒု အဝဲတဲဝဲဒၣ်တၢ်ပိာ်ခွါန့ၣ်, တဲဒၣ်အံၤဒု ဘၣ်မၤယါလဲၣ်တဲ, မ့ၢ်ဘၣ်က့ၤကဒါဘၣ်လဲၤဒံးဧါနီၤ. ဒီးဖဲလီၤဒုဒီး မ့မ့ၢ်အတၢ်ပိာ်ခွါဒီးအတၢ်တဲဝဲအီၤန့ၣ်, ဒီးပလဲၤလံဒီး ပလဲၤတုၤလၢအတုၤလၢဖုတဂၤန့ၣ်အိၣ်ယါနီၤ. ဒီးဖဲလီၤဒုဒီး အဝဲတဲလီၤသးတၢ်ယၢ်ဟီယၢ်အီလီၤဒု ပှၢ်ပျ့ၢ်စဲးကဲးအီၤဒုဒီး အတၢ်န့ၣ်စဲးကဲးတခိၣ်န့ၣ်ဒီး ပျ့ၢ်ဝဲတကဲထီၣ်လီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲပျ့ၢ်ဝဲဝံၤသနာ်က့န့ၣ် အဝဲဝီထီၣ်ဝဲတန့ၢ်ဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်ကၠီဘှၢ်တဂၤန့ၣ်, တဲဒၣ်ကၠီဘှၢ်ဧၢတဲ, အံၤဒု စဲးကဲးတခိၣ်ဒု ပာ်တ့ၢ်ညီဖဲယဲၢ်တဲ, ဘၣ်မနုၤအဃိလဲၣ်န့ၣ် ပကလဲၤဒုးညီစဲးကဲးတခိၣ်ဃီန့ၣ်ကဲလီၤတဲ, ပကလဲၤဒုးကတဲာ်ကနိးနါစံၣ်နါစိၤယါန့ၣ်ကဲလီၤနီၤ. ဒီးဖဲလီၤဒုဒီး မ့မ့ၢ်လၢကၠီဘှၢ်တခီဒု အဝဲကရီစဲးဖိဝဲဒၣ်လၢအပျဲၢ်သ့ၣ်တဖၣ်န့ၣ်အိၣ်န့ၣ်, စဲးသနာ်က့ဒု စဲးဝဲတန့ၢ်ဘၣ်နီၤ. ဘၣ်မနုၤအဃိလဲၣ်, အဝဲစဲးဝဲမ့ၢ်န့ၢ်ဒီး ကတဲဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လၢကဟဲဟံးက့ၤစဲးကဲးန့ၣ်သုနီၤ. သနာ်က့စဲးတဝီဝီဒီး အတၢ်န့ၣ်စဲးဝဲတန့ၢ်ဘၣ်. ဒီးစဲးတဝီဝီန့ၣ် အဖိန့ၣ်စးယါတန့ၢ်ဘၣ်. ဒီးဖဲလီၤဒုဒီး အဝဲဒုတစဲးလီၤဝဲယံဘၣ်နီၤ. တစဲးဘၣ်လီၤဒု ဖဲလီၤဒုဒီး အဝဲတဲဝဲဒၣ်အပုၢ်ဒ့တဂၤန့ၣ် တဲဒၣ်ပုၢ်ဒ့တဲ ဒီးမ့ၢ်လဲၤဒီးပလဲၤယၤနီၤ. ဒီးဖဲလီၤဒုဒီး ဖဲလီၤဒုဒီး ဒီသကိးသၢလီၤဒုဒီး ဒုးထီၣ်ဝဲဒၣ်စဲးကဲးန့ၣ် လဲၤဒီးဝဲန့ၣ် လဲၤလဲၤလဲၤ အဝဲလဲၤဝဲဒၣ်န့ၣ်ဒု လဲၤကျဲန့ၣ်ဒု ကဲဒၣ်တၢ်ခံးခံးကပီၤပီၤ ခံးခံးကပီၤပီၤယၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢလါဒီးကပီၤလီၤ ကပီၤဒုကပီၤလီၤမးနီၤ. ကပီၤလီၤသနာ်က့န့ၣ်ဒု ဒ်သိး နလဲၤလၢတပှီၢ်ကျါကျဲပူၤဟီဒုဒီး အဝဲတကပီၤဝဲကီးတီၤဒဲးယံဘၣ်နီၤ. အတၢ်န့ၣ်ကပီၤတတီၤ ခံးတတီၤယၤန့ၣ်. ဒီးဖဲလီၤဒုဒီး အတၢ်န့ၣ်လဲၤလဲၤလဲၤလီၤဒု မ့မ့ၢ်လၢအပုၢ်ဒ့အဝီစဲးကဲးတဂၤန့ၣ်တခီဒု အဝဲလ့ကွၢ်လၢတၢ်မဲာ်ညါနီၤ, ဒီးကွၢ်တၢ်မဲာ်ညါန့ၣ်ဒု အဝဲထံၣ်ပာ်သ့ၣ်ဒၣ်ဝဲလၢ တၢ်တဒုန့ၣ်ဒု ဆၢထၢၣ်မးဝါဖၠီကနၤနီၤ, ပှၢ်ဖဲလီၤဒုဒီး အဝဲထံၣ်ဝဲတဂၤလီၤနီၤ, ထံၣ်ဝဲတဂၤလီၤဒု အဝဲတဲဝဲဒၣ်ကၠီဘှီၣ်န့ၣ်တဲ, ကၠီဘှီၣ်တဲ, ဒီးတၢ်ဆၢထၢၣ်ညါတခါန့ၣ်တဲ, မ့ၢ်ပလဲၤဃီၤကဘူဒၣ်နီၤ, ဒီးဖဲလီၤကၠီဘှီၣ်န့ၣ်တဲဝဲအံၤလီၤနီၤ, ကၠီဘှီၣ်တဲနဟးထံၣ်မနုၤလဲၣ် တၢ်တအိၣ်နီတမံၤမံၤလဲၣ်နီၤ, ဒီးဖဲလီၤဒုဒီး ကၠီဘှီၣ်န့ၣ်ကွၢ်ထံလီၤဒု တထံၣ်ဝဲတၢ်နီတမံၤမံၤဘၣ်, ဒီးဖဲလီၤဒုကၠီဘှီၣ်န့ၣ်တဲအီၤ, နလဲၤမ့ၢ်တဘူၣ်ဘၣ်န့ၣ် သးကဝီၤစဲးကဲးသးကလဲၤဒၣ်ဝဲနီၤ, ဒီးဖဲလီၤဒုဒီး အတၢ်န့ၣ်ဒု ကၠီဘှီၣ်န့ၣ်ဝီထီၣ်က့ၤဝဲဒၣ်စဲးကဲးလီၤဒု, မ့မ့ၢ်လၢအပုၢ်ဒ့တဂၤန့ၣ်ဟီဒု ဆ့ၣ်နီၤက့ၤဝဲဒၣ်လၢတၢ်လီၢ်ခံန့ၣ်သုနီၤ, တဘျီဒုဒီးအဝဲလဲၤဒီးယလီၤနီၤ, လဲၤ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 လီၤဒု လဲၤတုၤဝဲဖဲ သဝီတဖျၢၣ်နၤဧၢ, လဲၤတုၤဝဲဖဲသဝီတဖျၢၣ်လီၤဒု အထံၣ်ဝဲဒၣ်လၢပှၤဆါတၢ်လၢစဲဘူးတဂၤ, ထံၣ်ဝဲဒၣ်ပှၤဆါတၢ်စဲဘူးတဂၤလီၤဒု အဝဲသံကွၢ်ဝဲဒၣ်ပှၤဆါတၢ်စဲဘူးတဂၤန့ၣ်သုနီၤ, တဲဝဲဒၣ်မုၢ်ဂၤဧၢ တဲဝဲ, အံၤဒု ပကလဲၤလၢဖုလၢအဒိးဝဲဒၣ်တဂၤန့ၣ်အိၣ်န့ၣ်မ့ၢ် အိၣ်ဒံးဖးယံာ်ဒံးညါနီၤ, ဒီးဖဲဖဲန့ၣ်လီၤဒု အဝဲတဲဝဲန့ၣ်နီၤ, တဲဒၣ်ဒီးဖိဒိၣ်သ့ၣ်ဧၢတဲ, ဒီးသုဟဲလၢမုၢ်နၤတၢ်ခံးဒီးမၤမနုၤလဲၣ်တဲဝဲ, ဒီးလၢဖုတဂၤန့ၣ် အသဝီန့ၣ်ဒုတဲဘၣ်လဲၤတစဲးဖိဒံး ဘၣ်မနုၤအဃိလဲၣ်န့ၣ်, ဒီးတကးဒံးဘၣ်န့ၣ်ဒု သုကလဲၤလၢဖုတဂၤန့ၣ် အသဝီန့ၣ်ဒုတဲလၢကျဲသဲးပူၤတီၤဒုလီၤပျံၤလီၤဖုးဒိၣ်မးတဲဝဲ, ဒီးဘၣ်မနုၤအဃိလဲၣ်န့ၣ် လီၤဘၣ်ယိၣ်ဒၣ်လၢသုဂီၢ်ဒိၣ်မးနီၤ, အဃိန့ၣ်ဒု မ့ၢ်သ့ဒီးလဲၤညီကွၢ်လီၤတဂ့ၤမးနီၤ, ပှၢ်ဖဲလီၤဒုဒီး မ့မ့ၢ်လၢ အဒီတၢ်အဲၣ်တီတတွဲန့ၣ်ဟီဒု အဝဲတဲလီၤဝဲသးန့ၣ်နီၤ, တဲဒၣ်အံၤဒု ဒီးပကဘၣ်က့ၤကဒါနီၤ, ဒီးမ့မ့ၢ်လၢအတၢ်အဲၣ်တီမုၣ်တခီဒီး အဝဲတဲဒီးဝဲဒၣ်အတၢ်အဲၣ်တီခွါန့ၣ်, တဲဒၣ်အံၤဒု ဒီးပမ့ၢ်က့ၤဒုတဲ လၢခံဒုပဟဲကတုၤဒံးနီၤ, ဘၣ်မနုၤအဃိလဲၣ်န့ၣ် အတၢ်ပိာ်မုၣ်ဟီဒုအမၤတၢ်ယဲနီၤ, ဘၣ်ယိၣ်ဝဲဒၣ်လၢအတၢ်မၤန့ၣ် မ့ၢ်တပံးဒီးဘၣ်ဒု အဝဲဟဲဝဲတတုၤလၢၤဘၣ်အဃိန့ၣ်ဒုဒီး အဝဲတဲဒီးအဝဲဒၣ်ကၠီဘှၢ်တဂၤန့ၣ် တဲဒၣ်ကၠီဘှၢ်ဧၢတဲ, ဒီးမ့ၢ်ပလဲၤဘူးဘၣ်တဲ, ပလဲၤမ့ၢ်ဘူးဒီးပလဲၤတဲ, ပလဲၤမ့ၢ်တဘူးဘၣ်ဒီးပက့ၤကဒါခိၣ်တဲ, ပှၢ်ဖဲလီၤဒုဒီး မ့မ့ၢ်တၢ်မုၢ်ဘှၢ်လၢအဆါတၢ်လၢစဲဘူးတဂၤန့ၣ်ဒု အဝဲတဲဝဲန့ၣ်သုနီၤ, တဲဝဲဒၣ်မ့ၢ်သ့ဒုဖိဒိၣ်သ့ၣ်ဧၢတဲ, လဲၤလီၤတဂ့ၤမးနီၤ, ဘၣ်မနုၤအဃိလဲၣ်န့ၣ် သုကလဲၤကျဲ လၢကျဲတီၤဒုန့ၣ် တၢ်ဘၣ်ယိၣ်ဝဲဒၣ်လၢသုဂီၢ်နီၤ, ဒီးဖဲဖဲလီၤဒုဒီး တၢ်တဲဝဲဒၣ်လၢကၠီဘှၢ်တဂၤန့ၣ်ဒု အဝဲတနာ်အီၣ်ဝဲတၢ်နီတမံၤမံၤဘၣ်နီၤ, တၢ်စူၢ်တၢ်နာ်သ့ၣ်တဖၣ်န့ၣ်ဒုဒီး အဝဲဒုတနာ်အီၣ်ဝဲတၢ်နီတမံၤဘၣ်နီၤ, ဒီးတကးဒံးဘၣ်န့ၣ် ဘၣ်ဃးဒၣ်လၢသရၣ်ဒိးဝဲဒၣ်သ့ဖဲလဲၣ်သ့သ့န့ၣ်ဒု ပှၤလီၤနး ပှၤဘါမနုၤဒ်မနုၤ အဝဲန့ၣ် အတနာ်အီၣ်ကြီတၢ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် အဝဲန့ၣ်နာ်လီၤအီၣ်ဝဲကစၢ်သးလီၤနီၤ, ဒီးဖဲလီၤဒုဒီး တၢ်မုၢ်ဘှၢ်တဂၤန့ၣ်ဒု တဲအီၤသနာ်က့န့ၣ်ဒု မ့မ့ၢ်ကၠီဘှၢ်တခီဒု အဝဲတဲဝဲနီၤ, တဲဒၣ်အၢတဲ ဒီးပုၢ်ဒ့တဲ လဲၤတဘူၣ်ဘၣ်လဲၣ်တဲ, ပလဲၤဘူးဝဲတဲ, ပကလဲၤဟီ, ဒီးဖဲလီၤဒုဒီး မ့မ့ၢ်လၢအပုၢ်ဒ့ဒီတၢ်အဲၣ်တီတတွဲန့ၣ်ဒု အဝဲတဲဝဲန့ၣ် တဲဒၣ် ကၠီဘှၢ်ဧၢတဲဝဲ, ဒီးပဘၣ်ယိၣ်ဒၣ်လၢ ပကစၢ်ဂီၢ်ယံၤ ဘၣ်ယိၣ်ဒၣ်လၢနဂီၢ်ယံၤတဲ, ဘၣ်မနုၤအဃိလဲၣ်န့ၣ် ခဲကပလဲၤလၢကျဲမ့ၢ်ကဲထီၣ်တလ့ၤတပျၢ်တမံၤမံၤဒုတဲ, တၢ်ဒုတညီဘၣ်တဲဝဲ, ဒီးဖဲလီၤဒုဒီး မ့မ့ၢ်ကၠီဘှၢ်တခီတဲ တဲသုဟးပျံၤကြီတၢ်န့ၣ် ပှၤတဲန့ၣ်သုနာ်လၢန့ၣ်တဲ, သုဟးနာ်ကြီတၢ်တဂ့ၤတဲဝဲ, ဒီးပိာ်သးခံန့ၣ်တဲ, ပကလဲၤလီၤနီၤ, ဒီးဖဲလီၤဒုဒီး မ့မ့ၢ်ပှၤစဲးကစၢ်မုၢ်ဂၤတဂၤန့ၣ်ဒု တဲအီၤသနာ်က့ဒုဒီး အဝဲတနာ်ဝဲဘၣ်နီၤ, တနာ်ဝဲဘၣ်န့ၣ် ဘၣ်မနုၤအဃိလဲၣ်န့ၣ် မုၢ်ဂၤတဂၤန့ၣ်ဟီဒု တၢ်ဝဲအိၣ်ဘူးဝဲဖဲလီၤဒုဒီး ဖဲဖုတဂၤန့ၣ် အသဝီဟီဒုန့ၣ် ပှၤလဲၤကျဲန့ၣ်ဒုဒီး အိၣ်ဝဲဒၣ်တၢ်သွၣ်ခိၣ်ဖးဒိၣ်တဖျၢၣ်နီၤ, ဒီးတၢ်သွၣ်ခိၣ်တဖျၢၣ်န့ၣ်ဟီဒု တၢ်ပှၤအိၣ်ယံၤအိၣ်ဘူးဖဲလီၤဒုဒီး ပှၤသ့ၣ်ညါဝဲဒၣ်အဂ့ၢ်န့ၣ်သုနီၤ, တၢ်လီၤတၢ်ဆူၣ်တကးဒံးဘၣ်န့ၣ် မုၢ်နၤတၢ်ခံးပှၤမ့ၢ်ဟးထီၣ်ဟးလီၤန့ၣ် အဝဲမၤပျံၤမၤဖုးပှၤတကးဘၣ်န့ၣ် ပှၤကါတဲပှၤစဲးကဲးတဲအါဒံးအဃိန့ၣ်ဒုဒီး အဃိန့ၣ်မုၢ်ဂၤတဂၤန့ၣ်ဒု ဟ့ၣ်ပလီၢ်ဝဲ အဝဲသ့ၣ်နီၤ, သနာ်က့ဒုဒီး မ့မ့ၢ်သၢဂၤန့ၣ်ဒု ကၠီဘှၢ်တဂၤန့ၣ်ဒု အဝဲတကနၣ်တၢ်ဘၣ်နၤဧၢ, တကနၣ်ဘၣ်လီၤဒုဒီး ဖဲလီၤဒုဒီး အဝဲလဲၤဝဲန့ၣ် ဒီးလဲၤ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 လီၤဒု အတၢ်န့ၣ်ဒု လဲၤတုၤဖဲဖဲတၢ်သွၣ်ခိၣ်ကပၤန့ၣ်သုနီၤ, လဲၤတုၤဖဲတၢ်သွၣ်ခိၣ်ကပၤန့ၣ်ဒု ဖဲလီၤဒု အဝဲသ့ၣ်ဒုတသ့ၣ်ညါဝဲတုၤလၢတၢ်သွၣ်ခိၣ်ကပၤဘၣ်, သနာ်က့န့ၣ်ဒု ဖဲန့ၣ်ဆၢကတီၢ်န့ၣ်ဒု ဒ်သိးတၢ်သီၣ်ဒူဒူဒါဒါနီၤ, ဖဲဖဲတၢ်တကဝီၤန့ၣ်နီၤ, ဒီးဖဲလီၤဒုဒီး အတၢ်န့ၣ်ဒီးအစဲးကဲးန့ၣ် သံဖဲန့ၣ်တဘျီနၤဧၢ. တုၤမ့ၢ်လၢအစဲးကဲးန့ၣ်သံဖဲန့ၣ်လီၤဒု ဖဲလီၤဒု ပှၤမ့မ့ၢ်ကၠီဘှၢ်န့ၣ်ဒု အဝဲတဲဝဲဒၣ်ပှၤဒီတၢ်အဲၣ်တီတၢၤန့ၣ် တဲဒၣ်အံၤဒုပုၢ်ဒ့ဧၢတဲ, မ့ၢ်ဘၣ်မၤယၤလဲၣ်တဲ, ဒီးစဲးကဲးတခိၣ်အဝီဝီသံဒီး မ့ၢ်အသိလၢာ်တခွါနီၤ. ဒီးဖဲလီၤဒု အဝဲသ့ၣ်ဆဲးကွၢ်ဝဲဒၣ်အသိန့ၣ် ဆဲးကွၢ်ဝဲအသိဒီးအသိဒီးအိၣ် ကကနးနးနီၤ. သနာ်က့ဒုဒီး အတၢ်န့ၣ်ဒု ဝီထီၣ်ဝဲတန့ၢ်ဘၣ်နီၤ. ဒီးအိၣ်တကၠိၢ်လီၤဒု အဝဲဒၣ်န့ၣ် တၢ်ဖဲအဝဲသ့ၣ်စံၣ်လီၤဝဲစဲးကဲးလိၤဆၢကတီၢ်န့ၣ်ဒု လၢအကပိာ်ကပၤန့ၣ် ဒ်သိးပှၤပီၣ်သပုၢ်သီၣ်နီၤ တကးဒံးဘၣ်န့ၣ် တၢ်သီၣ်ဒီးအကလုာ်ကလုာ်လီၤ. ဒီးဖဲလီၤဒုဒီး အဝဲသ့ၣ်ကနၣ်ဝဲဒုဒီး လီၤပျံၤဘၣ်ယဲနီၤ. သနာ်က့ဖဲလီၤဒုဒီး အဝဲကပာ်ထီၣ်ဝဲဒၣ် တၢ်အီၣ်တမံၤမံၤဖဲကျဲကပၤန့ၣ်သုနီၤ ဒီးအကိၣ်ဖိနီၢ်ဖိဒီး တအိၣ်နီတမံၤမံၤဘၣ်, တလဲၤကၠီဝဲနီတမံၤမံၤယဲဘၣ်အဃိန့ၣ် ပှၤမၤတဘၣ်ဘၣ်. ဒီးဖဲလီၤဒုဒီး ဒီသကိးသၢဂၤန့ၣ်ဒု အဝဲဆီဝဲစဲးကဲးတခိၣ်န့ၣ်နီၤ. အတၢ်န့ၣ် ဆီဆီဆီလီၤဒုဒီး ဆီဝဲတလၢဝဲဒၣ်တၢ်သိၣ်အခိၣ်လီၤဒုဒီး အဝဲဝီဟီၣ်ကဒါဝံၤလီၤဒုဒီး အတၢ်သီၣ်ဒီးဃဲးဃဲးလီၤနီၤ. ဒီးဖဲလီၤဒုဒီး ဒၢးဟီၣ်ကဒါလီၤဒု လဲၤဒီးဝဲန့ၣ် လဲၤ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 တုၤဖဲဖုတဂၤန့ၣ် အသဝီလီၤဒု ဖဲလီၤဒု မ့မ့ၢ်လၢ အပုၢ်ဒီးအဖိသၣ်မုၣ်တဂၤန့ၣ် ခီဒု အဝဲတဲဝဲဒၣ်အတၢ်အဲၣ်တီန့ၣ်နီၤ, တဲဒၣ်အံၤဒု တုၤလံနီၤ သဝီတဖျၢၣ်ဒု ဘၣ်မနုၤအဃိလဲၣ် လၢတဘျီခါန့ၣ် သးဟဲဘူးဘၣ်မးနီၤ, သးဟဲဘူးဘၣ်အဃိန့ၣ်ဒုဒီး သဝီတဖျၢၣ်အံၤလီၤ. ဒီးဖဲလီၤဒုဒီး မ့မ့ၢ်လၢအဖိသၣ်ခွါတခီဒုတဲအံၤ တဲမ့ၢ်တုၤဒု ပသူၣ်ခုသးခုဝဲယၤတဲ လံဟီဒု ပျံၤတၢ်တကဲလီၤလံဒီးနီၤ. ဒီးဖဲလီၤဒုဒီး အဝဲစံၣ်လီၤလီၤဒု အဝဲလဲၤက့ၤဝဲလၢခီၣ်န့ၣ်နီၤ. လဲၤဝဲလၢခီၣ် မ့မ့ၢ်ကၠီဘှၢ်တဂၤန့ၣ်ဒု အိၣ်ဝဲဒၣ်လၢစဲးကဲးလိၤလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု လဲၤဃီၤတုၤဝဲဖဲဖုတဂၤန့ၣ် အဟံၣ်ဘျီဒု အိၣ်ဒီးတကၠိၢ်ဖိလီၤဒု ဖဲလီၤဒု အဝဲလဲၤကိးကွၢ်ဝဲဒၣ်ဖုတဂၤနီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲသ့ၣ်လဲၤတုၤအီၤဒု လၢဖးဖီမုၢ်တကွၢ်မုၢ်လံ. ဒီးဖဲလီၤဒုဒီး ဖဲတချုးလဲၤကိးဝဲဆၢကတီၢ်န့ၣ်ဒု အဝဲသံကွၢ်ဝဲဒၣ်ဖိသၣ်မုၣ်ယဲနီၤ, တဲဒၣ်အံၤဒု မ့ၢ်ဖုတဂၤဒု ပမ့ၢ်လဲၤကိးကန့ၢ်ယၤ, ဒီးဖိသၣ်မုၣ်န့ၣ်တဲအီၤလၢ ဒီးဖုတဂၤဒု နဟဲကိးဆံးမယွ့လီၤမးနီၤ. ဘၣ်မနုၤအဃိလဲၣ်န့ၣ် နဟဲကိးလၢအဆၢကတီၢ်ဖဲလဲၣ်ဖဲလဲၣ်န့ၣ်ဒု အဝဲတူၢ်လိာ်နၤကိးဆၢကတီၢ်ဒဲးအဃိန့ၣ်ဒု ဒီးဖဲလီၤဒု အဝဲလဲၤအိးထီၣ်ဝဲ အပှၤကြဲးန့ၣ်သုနီၤ, လဲၤအိးထီၣ်ပှၤကြဲးအီၤလဲၤကိးဝဲပှၤကစၢ်န့ၣ် လဲၤကိးဝဲပှၤကစၢ်လီၤဒုဒီး ဖဲလီၤဒုဒီး ဟဲကွၢ်လီၤဝဲမဲာ်သၣ်လၢဖုအပျဲၢ်တဂၤနၤဧၢ. ဟဲကွၢ်လီၤလၢဖုအပျဲၢ်တဂၤလီၤဒု ဖဲလီၤဒုဒီး အဝဲသံကွၢ်ဝဲန့ၣ်သုနီၤ, ဒီးတဲဒၣ်ဒီး ဖိဒိၣ်သ့ၣ်ဧၢ ဒီးသုကလဲၤက့ၤဖဲလဲၣ် မုၢ်ဟါတၢ်ခံးလံနီၤ. တဘျီန့ၣ်ဒုဒီး ဖဲလီၤဒုဒီး ပှၤဒီတၢ်အဲၣ်တီခံဂၤန့ၣ်ဒီး အဝဲတဲဝဲန့ၣ် သးဟဲလၢဖုအိၣ်နီၤ. ဒီးဖဲန့ၣ်ဆၢကတီၢ်ဒု မ့မ့ၢ်လၢကၠီဘှၢ်တဂၤန့ၣ်ဒု အဝဲတလဲၤနုာ်လီၤလၢ ပှၤဟံၣ်ကရၢၢ်ဝဲယဲဘၣ်နီၤ, တကးဒံးဘၣ်န့ၣ် အဝဲအိၣ်ဝဲဒၣ်လၢတၢ်ပျီပူၤလီၤ, အိၣ်ခိးဝဲဒၣ် ပှၤဒီတၢ်အဲၣ်တီခံဂၤလၢတၢ်ပျီပူၤလီၤ. ဒီးဘၣ်မနုၤအဃိလဲၣ် ပှၤဒီတၢ်အဲၣ်တီခံဂၤန့ၣ် အကလဲၤဒွးကွၢ်သး, မ့မ့ၢ်ကၠီဘှၢ်ဒီး အဝဲဒုးတအဲၣ်ဒိးဒွးသးဘၣ်. ဘၣ်မနုၤအဃိလဲၣ် အဝဲတနာ်အီၣ်တၢ်ဒွးဘၣ်နီၤ, တနာ်အီၣ်တၢ်ဒွးဘၣ်, ဘၣ်ဃးပှၤလီၤနးဖီသ့ၣ်မနုၤ အဝဲတနာ်အီၣ်ဝဲဘၣ်အဃိန့ၣ်ဒုး အဝဲတအဲၣ်ဒိးလဲၤကးဘူးဝဲယဲဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒုး မ့ၢ်ပှၤဒီတၢ်အဲၣ်တီခံဂၤန့ၣ်ဒုး အဝဲလဲၤနုာ်လီၤဒုဒီး ဖဲလီၤဒုဒီး ဖုန့ၣ်တဲအီၤလီၤနီၤ, ဖုအတဲအီၤ တၢ်လံၤဖိသ့ၣ်, ဒီးသုဟဲဒီးမုၢ်နၤတၢ်ခံးဒုး ဒီးသုတပျံၤတၢ်ယၤနီၤ. ဒီးဖဲလီၤဒုဒီး ဘၣ်မနုၤအဃိလဲၣ်န့ၣ် ဖုတဂၤန့ၣ်အီၤဒုးတၢ် အဝဲအိၣ်လံဖဲလီၤဒုဒီး အဝဲသ့ၣ်ညါဒၣ်ဒ်သိးအဝဲထံၣ်ကၠိတၢ် လၢဆူမဲာ်ညါဒီး အဝဲထံၣ်ကၠိဝဲသ့လီၤမးနီၤ. ဒီးဖဲလီၤဒုဒီး အဝဲတဲဝဲဒၣ် ပှၤဒီတၢ်အဲၣ်တီခံဂၤလီၤ, ပှၤဒီတၢ်အဲၣ်တီခံဂၤန့ၣ်ဒုး အဝဲတၢ်တဲအီၤယလီၤနီၤ, အတၢ်တဲအီၤဖု ဒီးပဟဲလၢကျဲဒုး ပပျံၤတၢ်ဖုးတၢ်ဒိၣ်မးနီၤ. ဒီးဖဲလီၤဒုဒီး ဖုအီၤဒုန့ၣ် တၢ်တဲတၢ်ပိၢ်အီၤဒုး အဝဲထံၣ်ကၠိတၢ်အဃိန့ၣ်ဒုး တဘျီန့ၣ်ဒုး အဝဲသ့ၣ်ညါဝဲနီၤ, ပှၤဟဲန့ၣ်ဒုးသၢဂၤနီၤ. တဘျီဒုဒီး အဝဲသံကွၢ်ဒၣ်ပှၤဒီတၢ်အဲၣ်တီခံဂၤ တဲဒၣ်တၢ်လံၤဖိတဲ, ဒီးမ့ၢ်သုတကိးဟဲတဂၤယဲဧါနီၤ. ဒီးဖဲလီၤဒုဒီး ပှၤတဲဝဲန့ၣ် ပသကိးဟဲတဂၤနီၤ. ဒီးဖဲလီၤဒုဒီး အဝဲတဲဒၣ်လဲၤကိးနီၤ, မ့ၢ်ဟဲလီၤလၢဟံၣ်ပူၤအံၤ အိၣ်လၢတၢ်ပျီတဂ့ၤနီၤ. ဒီးဖဲလီၤဒု ဖုတဂၤန့ၣ်ဒုး အဝဲထံၣ်ကၠိဝဲဒၣ်လၢအဝဲ ကၠီဘှၢ်န့ၣ်ဒုး အဝဲမ့ၢ်အိၣ်ခိးပှၤကညီလၢတၢ်မဲာ်ညါယံာ်ယံာ်န့ၣ် ဘၣ်သ့ၣ်ဒုး ဒ်သိးတၢ်ဝံတၢ်ကလၤတၢ်ကဟဲလီၤဘၣ်ဖုးအီၤနီၤ. အဃိန့ၣ်ဒုးဒီး အဝဲဘၣ်ယိၣ်န့ၢ်ဝဲဒၣ်လၢ ကၠီဘှၢ်အဂီၢ်လီၤဒုးဒီး မၢဝဲဒၣ်ပှၤလဲၤကိးကၠီဘှၢ်လီၤ. ဒီးဖဲလီၤကၠီဘှၢ်ဒုး တအဲၣ်ဒိးဟဲနုာ်ဘၣ်နၤဧၢ, တအဲၣ်ဒိးဟဲနုာ်ဘၣ်လီၤဒုး ဖဲလီၤဒုးဒီး မ့မ့ၢ်လၢအဝဲ အပုၢ်ဒ့တဂၤန့ၣ်ဒုး အတၢ်လဲၤကိးန့ၢ်ဆိလီၤ. တၢ်တဲအီၤ ကၠီဘှၢ်ဧၢ, ပဟဲဒုးသီသီ ပနုာ်ဒုးသီသီယါနီၤ. ဘၣ်မနုၤအဃိလဲၣ်န့ၣ် ခဲခါအံၤန့ၣ် ဖုတဂၤအံၤဒုး မ့ၢ်နဟဲနုာ်လၢဟံၣ်ပူၤက့ၤနီၤ, ပှၤအဝဲဒုးတအဲၣ်ဒိးဟဲနုာ်ဘၣ်နီၤ. ဒီးတအဲၣ်ဒိးဟဲနုာ်ဘၣ်လီၤဒုး ဖဲလီၤဒုးဒီး မ့မ့ၢ်အပုၢ်ဒ့တဂၤန့ၣ် ကွဲနုာ်ကွဲနုာ်လီၤဒုး အဝဲဟဲနုာ်ဝဲန့ၣ်, တုၤမ့ၢ်လၢဟဲနုာ်လီၤဒုး ဖဲလီၤဒုးဒီး မ့မ့ၢ်ပှၤဒီတဲာ်တီခံဂၤန့ၣ်ဒုး အဝဲဒွးကွၢ်ဝဲအသးနီၤ. ဒွးကွၢ်အသးလီၤဒုး ဖဲလီၤဒုးဒီး ဖုတဂၤန့ၣ် ဒွးကွၢ်ဝဲန့ၣ်, ဒီးဒွးဝဲဝံၤဒီးတဘျီဒုး ဖဲလီၤဒုးဒီး ဖုတဂၤန့ၣ်တဲအီၤနီၤ. ဖုတဂၤန့ၣ်တဲအီၤအံၤဒုး တၢ်လံၤဖိသ့ၣ်ဧၢ, ဒီးတနၤညါဒုးဒီး မံတီၢ်ညီဖဲမးနီၤ. ဘၣ်မနုၤအဃိလဲၣ်န့ၣ် မုၢ်နၤတၢ်ခံးမုၢ်နၤယီၤလံအဃိန့ၣ်ဒုးဒီး တလိၣ်က့ၤလၢၤဘၣ်နီၤ. ဒီးသုမ့ၢ်က့ၤဒုးဒီး သုကတိၢ်နီၣ်တၢ်ကီဖးဒိၣ်နီၤလၢသုဂီၢ်ဒုး. ပှၤ ဖဲလီၤဒုးဒီး မ့မ့ၢ်လၢကၠီဘှၢ်ဒုး တၢ်ဒုး လဲၤတလိၣ်လိၣ် ပှၤတဲလၢကထံၣ်တၢ်ကီတၢ်ခဲ လဲၤတလိၣ်လိၣ် ပှၤတဲကထံၣ်တၢ်ကီတၢ်ခဲ အဝဲကနၣ်ဝဲဒုး နၢ်ဘၣ်အီၤတမုာ်လၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲတနာ်အီၤတၢ်ဒွးသ့ၣ်တဖၣ်န့ၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢပှၤဒီတဲာ်တီခံဂၤန့ၣ်ဒုး အဝဲဒုးအဲၣ်ဒိးမံတီၢ်ဝဲနီၤ. ဘၣ်မနုၤအဃိလဲၣ်န့ၣ် အဝဲဒ်ဖုတဂၤန့ၣ်တဲအီၤအသိးဟီဒုး ဘၣ်ယိၣ်ဝဲဒၣ်လၢအဝဲကက့ၤလၢကျဲဒီးကထံၣ်ဝဲတၢ်ကီတၢ်ခဲတမံၤမံၤနီၤ. ဒီးမ့မ့ၢ်လၢကၠီဘှၢ်တဂၤန့ၣ်ဒုး အဝဲတဲဝဲဒၣ် ပှၤဒီတဲာ်တီခံဂၤ တဲဒၣ်ပုၢ်သ့ၣ်ဧၢတဲ ဒီးသုလိၣ်ဟးနာ်အီၣ်ကြီတၢ်တဂ့ၤတဲဝဲ, ဒီးသးကက့ၤပျးနဲၣ်သုတဲဝဲ. ဒီးဖဲလီၤဒုးဒီး မ့မ့ၢ်လၢဖုတဂၤန့ၣ်ဒုး အဝဲတဲဒီးဝဲန့ၣ်, တဲဒၣ်တၢ်လံၤဖိသ့ၣ်ဧၢတဲ, ဖုတဲဒၣ်ဒီး ဖုထံၣ်ကၠိဘၣ်နီၤ. ဘၣ်မနုၤအဃိလဲၣ်န့ၣ် သုက့ၤလၢကျဲဒုး သုကဘၣ်ကီဘၣ်ခဲဘၣ်ဖုးတမံၤမံၤအဃိန့ၣ်ဒုးဒီး ဖုသ့ၣ်ညါအဃိန့ၣ် ဖုတဲဆိသုနီၤ. သနာ်က့ဒီး သုမ့ၢ်ကနၣ်ဒီးကနၣ်, သုမ့ၢ်တကနၣ်ဘၣ်ဒီးဝံၤလီၤ. ဖုတဂၤန့ၣ်အီၤဒုးတဲအီၤန့ၣ်. ဒီးဖဲလီၤဒုးဒီး မ့မ့ၢ်လၢပှၤဒီတဲာ်တီခံဂၤန့ၣ်ဒုး အဝဲကနၣ်ဝဲနီၤ. မ့မ့ၢ်ကၠီဘှၢ်တဂၤန့ၣ်ဒုး တကနၣ်ဝဲဘၣ်နီၤ. ဒီးဖဲလီၤဒုးဒီး ဖုတဂၤန့ၣ်ဒုး ဘၣ်ယိၣ်ဝဲဒၣ်လၢ ပှၤသၢဂၤန့ၣ် အဂီၢ်သပှၢ်ကတၢၢ်အဃိန့ၣ်ဒုးဒီး အဝဲတဲဝဲဒၣ်န့ၣ်နီၤ. တဲဒၣ်တၢ်လံၤဖိဧၢတဲ, ဒီးမံတီၢ်ညါဖဲဖဲအံၤတနၤမးတဲ, ခဲမုၢ်ဆ့ၣ်ဒီးသုက့ၤအ့အ့စ့စ့ယါနီၤ. ဘၣ်မနုၤအဃိလဲၣ်န့ၣ် သုက့ၤလၢကျဲန့ၣ်ဒုး ဘၣ်ဝဲဒၣ်လီၤတၢ်သွၣ်ခိၣ်ဖးဒိၣ်တဖျၢၣ်နီၤ. တဘျီန့ၣ် အဝဲတဲပျးနဲၣ်ဝဲဒၣ်ပှၤသၢဂၤန့ၣ်. ပှၤဖဲလီၤဒုးဒီး မ့မ့ၢ်လၢပှၤဒီတဲာ်တီတွဲန့ၣ်ဒုး အဝဲနၢ်ဟူဝဲဒ်န့ၣ်အဃိန့ၣ်ဒုးဒီး အဝဲခိၣ်ကဖီက့ၤလီၤနီၤ. ဒီးခိၣ်ကဖီသနာ်က့ဒုးဒီး အဝဲမၤဝဲတဘၣ်ဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်လၢဖုတဂၤန့ၣ်ဒုး တၢ်တဲအီၤသနာ်က့ မ့ၢ်လၢကၠီဘှၢ်တဂၤန့ၣ်ဒုး အဝဲဒုး တၢ်ကၠီဘှၢ်မ့ၢ်တခီဒ့လီၤနီၤ. အဝဲဒုးတကနၣ်ဝဲကလုၢ်နီတဂၤဂၤဘၣ်. အဝဲဆိကမိၣ်အသးလၢအဝဲမ့ၢ်ဘၣ်န့ၣ်ဝံၤလီၤမးနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဖုတဂၤန့ၣ်ဒုး ဃ့ကညးတပှၢ်လီၤ. ဖုတဂၤန့ၣ်တဲအီၤလၢ ဒီးမံတီၢ်ဖဲမးနီၤ, ခဲမုၢ်ဆ့ၣ်ဒီးသုက့ၤလၢအ့အ့စ့စ့တကးဘၣ်န့ၣ်ဒီး က့ၤလၢခုၣ်ခုၣ်မုာ်မုာ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်လၢပသဝီဖိသ့ၣ်တဖၣ်နီၤ, ဒီးသုမ့ၢ်ဟးထီၣ်မုၢ်နၤတၢ်ခံးဒုးဒီး တကြၢးတဘၣ်ဘၣ်နီၤ. ဒီးဖုတဂၤန့ၣ်ဒုး တဲဝဲဒၣ်ဒီး ကလုာ်ကလုာ်မျိုးမျိုးက့လီၤနီၤ. ဒီးမ့မ့ၢ်ကၠီဘှၢ်တဂၤန့ၣ်ဒုး အဝဲဒုးယိခီတၢၤဒၣ်လဲာ်ကိးယလီၤနီၤ. အဝဲဒုးမံတီၢ်ဝဲတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိအဝဲမ့ၢ်ပှၤလၢတၢ်အိၣ်တၢ်ယၢၤအဃိန့ၣ်ဒုး အဝဲဟးမ့ၢ်လၢပှၤဟံၣ်ဖိဆံး ပှၤဟံၣ်ဖိကဲငါတမုာ်ဘၣ်နီၤ. ဘၣ်သးမံဘၣ်လီၢ်မံခိၣ်လၢကပၢၤလၢမံလီၢ်မံလၢကကနးနးယါနီၤ. မ့မ့ၢ်လၢပှၤဒီတၢ်တီတတွဲန့ၣ်ဒုး အဝဲဒုးဖဲကတိၤန့ၣ်မံဝဲမုာ်လီၤနီၤ. ဒီးဖဲလီၤဒုးဒီး အဝဲဒုးအဲၣ်ဒိးမံတီၢ်ဝဲနီၤ. အဝဲတဲဝဲဒၣ်ကၠီဘှၢ်န့ၣ်, တဲဒၣ်ကၠီဘှၢ်ဧၢတဲ အံၤဒီးဖုတဂၤအံၤဒုးတဲဝဲဒုး ကမ့ၢ်တၢ်မ့ၢ်တၢ်တီလီၤမးနီၤ. ဘၣ်မနုၤအဃိလဲၣ်န့ၣ် ပကနၣ်ကလုၢ်ဒီးပကက့ၤညီခဲမုၢ်ဆ့ၣ်မးနီၤ. ပှၤဖဲလီၤကၠီဘှၢ်န့ၣ် တဲဝဲဒၣ် တဲဒၣ်အၢတဲ, သုမ့ၢ်မံတီၢ်န့ၣ်မံတီၢ်တဲဝဲ, သးဝဲဒၣ်ဒုးသးတမံတီၢ်ဘၣ်နီၤ. သးဝဲဒၣ်အံၤသးတနာ်အီၤတၢ်နီတမံၤမံၤဘၣ်. ဒီးဖဲလီၤဒုးဒီး အဝဲမ့မ့ၢ်ပှၤဒီတၢ်တီတတွဲန့ၣ်အီၤဒုး အဝဲတဲဝဲန့ၣ် တဲဒၣ်အံၤဒုးကၠီဘှၢ်ဧၢတဲ, ဒီးပမ့ၢ်က့ၤဒီး ပမ့ၢ်တိၢ်နီၣ်တၢ်ကီတၢ်ခဲယံာ်ကီးဒုးတဲ, ပကမၤဒ်လဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲန့ၣ်, တဲနဟးဆိကမိၣ်တၢ်ယါန့ၣ်တဲ, တလိၣ်ဆိကမိၣ်တၢ်ယါန့ၣ်ဘၣ်တဲ, ဘၣ်မနုၤအဃိလဲၣ်န့ၣ်တဲ, တၢ်သ့ၣ်တဖၣ်န့ၣ် တအိၣ်လၢသးခိၣ်နူာ်ကိးဘၣ်တဲ, သးတနာ်အီၤဘၣ်နီၤ. သးတထံၣ်လၢအကစူၤကစၢ်နီတဘျီဘျီအဃိန့ၣ် သးနာ်အီၤတသ့ဘၣ်နီၤ. ပှၤမ့မ့ၢ်ပှၤဒီတၢ်တီတတွဲန့ၣ်ဒုး အတၢ်တဲအီၤတပှၢ်လီၤနီၤ. အတၢ်တဲအီၤကၠီဘှၢ်ဧၢ, ပတက့ၤညီဘၣ်မးနီၤ. အတၢ်ဃ့ကညးအီၤသနာ်က့ဒုး မ့ၢ်ကၠီဘှၢ်ဒုး အဝဲတဲဝဲလၢ ခါမုာ်မုာ်လီၤနီၤ. အဝဲတဲဒၣ်အၢတဲ, သုဝဲဒုးသုမ့ၢ်မံတီၢ်မံတီၢ် သးတမံတီၢ်ဘၣ်တဲဝဲ, သးဝဲဒၣ်ဒုးသးကက့ၤလီၤတဲဝဲ. ပှၤဖဲလီၤဒုးဒီး တၢ်ဝဲဒီတၢ်တီတတွဲန့ၣ်ဟီဒုး တၢ်ဟဲကွဲအီၤနီၤ. ခီဖျိလၢဟဲကွဲအီၤအဃိန့ၣ်ဒုး တဘျီဒုးဒီး ကၠီဘှၣ်တဂၤန့ၣ်ဒုး အဝဲအဲၣ်ဒိးက့ၤဝဲအဃိန့ၣ်ဒုးဒီး အဝဲမၤဝဲတဘၣ်ယံၤဘၣ်နီၤ. ဒီးဖဲလီၤဒုးဒီး အဝဲအူဆးလီၤဝဲဒၣ်အဖုတဂၤလီၤဒုးဒီး အဝဲတဲဒၣ်န့ၣ်နီၤ, တဲဒၣ်ဖုတဲဝဲ အံၤဒုးပသကိးခွါတဂၤဒုး အဝဲဒုးတမံတီၢ်ဘၣ်အဃိန့ၣ်ဒုးဒီး ပမံတီၢ်တသ့ဘၣ်နီၤ. အဃိန့ၣ်ဒုး အဝဲကက့ၤအဃိန့ၣ်ဒုးဒီး ပကဘၣ်က့ၤပိာ်ခံလီၤ. ဒီးဖဲလီၤဒုးဒီး ပှၤဒီတၢ်တီတွဲန့ၣ်ဒုး အဝဲတဲဝဲဖုတဂၤနီၤ, တဲဒၣ်ဖုတဲ လိၣ်ဆိကမိၣ်ဆိကမးနီတမံၤတဂ့ၤတဲ. ဒီးဖဲလီၤဒုးဖုတဂၤန့ၣ် သနာ်က့ဒုး အဝဲတဲဝဲယလီၤနီၤ, တဲဒၣ်သးဝဲဒၣ်ဒုး တလိၣ်ဒၣ်နီတမံၤမံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် သးကိၢ်တၢ်လၢသုဂီၢ်အဃိန့ၣ်ဒုးဒီး သးဟ့ၣ်ပလီၢ်သုလီၤမးနီၤ. ဒီးဖဲလီၤဒုးဒီး မ့မ့ၢ်ပှၤဒီတၢ်တီတတွဲန့ၣ်ဒုး အဝဲစံးဘျုးစံးဖှိၣ်ဝဲဖုတဂၤန့ၣ်လီၤဝံၤလီၤဒုးဒီး တဘျီဒုးဒီး အဝဲတဲဝဲဒၣ်ဖုန့ၣ်နီၤ, တဲဒၣ်ဖုတဲ ပကက့ၤလီၤလီၤနီၤ. မ့မ့ၢ်လၢကၠီဘှၣ်တဂၤန့ၣ်ဒုး အဝဲဒုးတအူဆးအီၤဒၣ်ဘၣ်, အဝဲဒုး တၢ်အဝဲတနာ်အီၤတၢ်နီတမံၤနီၤ. ဒီးဖဲလီၤဒုးဒီး အဝဲတကွၢ်ဝဲဖုတဂၤန့ၣ်မဲာ်သၣ်ယံၤဘၣ်နီၤ. တဘျီဒုးဒီး မ့မ့ၢ်လၢပှၤဒီတၢ်တီတတွဲန့ၣ် မ့မ့ၢ်လၢအပိာ်ခွါတဂၤန့ၣ်သုနီၤ, အဝဲတဲဒၣ်ကၠီဘှၣ်တဂၤန့ၣ် တဲဒၣ်ကၠီဘှၣ်ဧၢတဲ အံၤဒီး ဒၢးဂ့ၤနၤစဲးကဲးလီၢ်ခံတဲဝဲ သးကဝီစဲးကဲးနီၤ. ဒီးဖဲလီၤဒုးဒီး ကၠီဘှၣ်တဂၤန့ၣ်ဒုးတဲဝဲန့ၣ် အၢ တဲဝဲ နဘၣ်သးဝီန့ၣ် နဝီသ့လီၤနီၤ. တဘျီဒုးဒီး ဖဲလီၤဒုး ဒီသကိးသၢဂၤန့ၣ်ဒုးက့ၤကဒါဝဲလီၢ်ခံနီၤ. က့ၤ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 လီၤဒုး အတၢ်န့ၣ်ဒုး တုၤဒီးဖဲတၢ်သွၣ်ခိၣ်ဖးဒိၣ်ဖျၢၣ်န့ၣ်အကပၤန့ၣ်သုနီၤ. တုၤဖဲလီၤဒုးဒီး အတၢ်န့ၣ်ဒုး ပှၤလီၤပျံၤလီၤဖုးနီၤ. ဘၣ်မနုၤအဃိလဲၣ်န့ၣ် ဖဲတၢ်သွၣ်ခိၣ်ပၤန့ၣ်ဒ်သိး အဝဲနၢ်ဟူဝဲဒ်သိး တၢ်ကိးပသူသီၣ်တၢ်ဟီၣ်သီၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢပှၤဝီစဲးကဲးဖိတဂၤန့ၣ်ဒုး အဝဲဝီဝီလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး လဲၤထံးဝဲဒၣ်တၢ်အုၣ်ဂၤန့ၣ် ပှၤစဲးကဲး လီၤဃံၢ်ပၢၢ်ယလီၤနီၤ. တုၤမ့ၢ်လီၤဃံၢ်ပၢၢ်လီၤဒုး ဖဲလီၤဒုး အဝဲသ့ၣ်သၢဂၤန့ၣ် လီၤတဲာ်ဝဲဒၣ်စဲးကဲးလိၤန့ၣ်, ဒီးလီၤတဲာ်လီၤဒုး ဖဲလီၤဒုး အဝဲဒုး မ့မ့ၢ်လၢကၠီဘှၣ်တဂၤန့ၣ် အဝဲဒုး လဲၤတွံၢ်ထီၣ်ဝဲဒၣ်လၢပှၤဝီစဲးကဲးဖိတဂၤန့ၣ်သုနီၤ, ပုၢ်ဒ့တဂၤန့ၣ် လဲၤတဲဒၣ်ပုၢ်ဒ့ပုၢ်ဒ့ ဒီးကဲကလီၤတဲ နမၤယါလီၤ ဘၣ်ဒိဖးနးညါနီၤ. ဒီးဖဲလီၤဒုးဒီး မ့မ့ၢ်လၢအပုၢ်ဒ့ပှၤဝီစဲးကဲးဖိတဂၤခီဒီး အဝဲတဲဝဲန့ၣ် တဲဒၣ်အၢ တဲ တဘၣ်ဒိနးဘၣ်တဲဝဲ. ဒီးဖဲလီၤဒုးဒီး အတၢ်န့ၣ်ဒုးကၢထီၣ်ခံဆၢကတီၢ်လီၤဒုး အဝဲသံကွၢ်ဒၣ်ကၠီဘှၣ်န့ၣ် တဲဒၣ်ကၠီဘှၣ်ဧၢတဲ ဒီးမုၢ်ဂၤဧၢတဲ တၢ်မုၢ်ဘှၣ်တဂၤဒီး တၢ်အိၣ်ဝဲဖဲဒီးသးတဲဘၣ်စဲးကဲး တၢ်လဲၤက့ၤဖဲလီၤတဲ. ဒီးဖဲလီၤဒုးဒီး မ့မ့ၢ်လၢဖိသၣ်မုၣ်ဒုးတုၤလၢတကဲလီၤဒုးဒီး ဒီးဖဲလီၤဒုးဒီး မ့မ့ၢ်လၢကၠီဘှၣ်တခီဒုးတဲဒၣ်ဖဲလဲၣ်တဲဝဲ ပုၢ်ဒ့တဲ ပှၤမုၢ်လံၤမုၢ်ဘှၣ်အိၣ်ဒီးဖဲလဲၣ်တဲ. ဖဲလီၤဒုးဒီး အတၢ်တဲဝဲအီၤန့ၣ် အတၢ်တဲအီၤ ကၠီဘှၣ်ဧၢ အဝဲဒုး သးတဲဘၣ်ပှၤမုၢ်ဘှၣ်တဂၤတဲဝဲ ဒီးခိၣ်ကရုကရၣ်တဲဝဲ ဒီးအဖျါပၠးသူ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 န့ၣ်တဲဝဲ ဒီးသးတဲဘၣ်အဃိန့ၣ်တဲဝဲ ဒီးသးလီၤတဲာ်စဲးကဲးလိၤတဲဝဲ အံၤဒုး ဘၣ်မၤယါလဲၣ်တဲ အလဲၤစံၣ်ဖဲလဲၣ်တဲ အလဲၤဖျိးဖဲလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအကၠီဘှၣ်တဂၤတခီဒီး အဝဲတဲဝဲန့ၣ် တဲဒၣ်အၢ ပုၢ်ဒ့ဧၢတဲ ဒီးနမဲာ်ကမၣ်ဒၣ်လီၤအသးတဲဝဲ တထံၣ်ပှၤမုၢ်လံၤမုၢ်ဘှၣ်နီတဂၤဂၤလဲၣ်နီၤ. တဘျီဒုးဒီး ဖဲလီၤဒုးဒီး အဝဲဝံၢ်ထီၣ်ဝဲစဲးကဲးလီၤဒုး အဝဲလ့ဝဲလီၤစဲးကဲးဒၣ်မံန့ၣ်လၢနီၤ. လ့ဝဲသနာ်က့ဒီး အဝဲတထံၣ်ဝဲပှၤညီနီတဂၤဂၤဘၣ်. ဒီးဖဲလီၤဒုး မ့မ့ၢ်အစဲးကဲးဒုး တၢ်အဝဲဘၣ်ထံးယါလီၤဒုးဒ်သိး အဝဲဟးဂီၤယံၤနီၤ. ဒီးဟးဂီၤလီၤဒုး ဖဲလီၤဒုးဒီး အမဲာ်အိၣ်ဒုးကပီၤနီၤ. သနာ်က့ဒုးလၢအဝဲကဝီဝဲတၢ်ကလဲၤဂီၢ်ဒုး တန့ၢ်လၢၤဘၣ်နၤဧၢ. ဘၣ်မနုၤအဃိလဲၣ် ခီဖျိတဲပြဲၢ်ကမၤဃးတလိၣ်လိၣ်လံအသးနီၤ. ဒီးဖဲလီၤဒုးဒီး အဝဲဝီဃံဝဲတလဲၤအီၤယဘၣ်. ဒီးဖဲလီၤဒုး အဝဲဒုး စဲးဝဲဒၣ်ဖိန့ၣ် မ့မ့ၢ်ကၠီဘှၣ်တဂၤန့ၣ် စဲးဝဲဒၣ်ဖိလၢအတၢ်မၤလီၢ်အပျဲၢ်အိၣ်န့ၣ်သုနီၤ. စဲးသနာ်က့ဒုး ပှၤတဖီၣ်ဖိနီတဂၤဂၤဘၣ်နီၤ. ပှၤတဖီၣ်လီၤဒုး ဖဲလီၤဒုးဒီး အဝဲသးစံၣ်ညီၣ်ယ့နီၤ. တကးဒံးဘၣ်န့ၣ် အဝဲနၢ်ပူၤန့ၣ်ဒုး အိၣ်ဝဲဒၣ်လၢမုၢ်ဂၤလၢအဆါတၢ်လၢစဲးတဂၤဒီး ဖုသးပှၢ်တဂၤန့ၣ် တဲအီၤလၢ အံၤဒုး သုဟဲက့ၤလၢကျဲတဘိဒုး သုထံၣ်တၢ်ကီနီၤ. ဒီးတၢ်ကမၤသးဒီးသုတမံၤမံၤနီၤ. ဒီးဖဲလီၤဒုးအနၢ်ပူၤန့ၣ် အိၣ်ယယလီၤနီၤ. ပှၤ ဖဲလီၤဒုးဒီး အဝဲဆိကမိၣ်ဝဲယလီၤနီၤ. အဝဲဆိကမိၣ်တၢ်အံၤဒုး မ့ၢ်ဒ်သိးဖုတဂၤန့ၣ် တဲသိးဒုး မ့ၢ်နီၢ်ကီၢ်လီၤဧါနီၤ. သနာ်က့ဒုးပှၤ အဝဲတရူးခိၣ်တရူးနၢ်လီၤ ဆိကမိၣ်ဝဲ တၢ်ဆိကမိၣ်ခါဒုးကမၣ်လီၤနီၤ. ဒီးဖဲလီၤဒုးအတၢ်န့ၣ်ဒုး အိၣ်ဝဲဖဲစဲးကဲးခီၣ်ထံးန့ၣ် အိၣ်အိၣ်တကၠိလီၤဒုး အတၢ်န့ၣ်ဒုး ဒ်သိးလၢစဲးကဲးမဲာ်ညါနီၤ. အဝဲထံၣ်ဝဲဒၣ်တၢ်ဝါဝါတဂၤနၤဧၢ ပှၤမုၢ်ဘှၣ်လီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဖျါဝဲဒၣ်ဝါဖျီကနၤနီၤ. ပှၤတုၤမ့ၢ်ဖျါဝဲဝါဖျီလီၤဒုး ဖဲလီၤဒုးဒီး အတၢ်န့ၣ်ဒုး လ့ကွၢ်ဒီးဝဲယၤနီၤ, ပှၤအတၢ်န့ၣ်ဒုး အတၢ်ဟဲဘူးဘူးဒီးတၢ်လီၤမၢ်ဒီးနီၤ, တုၤမ့ၢ်လၢအတၢ်ဟဲဘူးဘူးလၢအသ့ၣ်အဂီၤထံးဒီးတၢ်လီၤမၢ်လီၤဒုး ပှၤကၠီၤဘှါတဂၤညါက့ၤ ပျံၤထီၣ်တၢ်လံနီၤ, တုၤမ့ၢ်ပျံၤထီၣ်လီၤဒုး တၢ်ကးဒံးဘၣ်န့ၣ် လၢတၢ်သွၣ်ခိၣ်ပူၤန့ၣ်ဒုး ပှၤဟီၣ်ပှၤယၢၤန့ၣ် ဒ်သိးအဝဲသ့ၣ်နၢ်ဟူဝဲလီၤနီၤ, ဒီးဖဲလီၤဒုးဒီး အဝဲကုၢ်စဲးဖိတပှၤလီၤနီၤ, ကုၢ်စဲးဖိသနာ်က့ဒုး ပှၤဝဲတဖီၣ်ဘၣ်နၤဧၢ, ပှၤဝဲတဖီၣ်လီၤဒုး ပှၤလၢလၢန့ၣ်ဒုး သူၣ်စံးညံးသးစံးညံးသးဘၣ်ဖီၣ်ယလံနီၤ ဒီးဖဲလီၤဒုး အတၢ်န့ၣ်ဒုးအိၣ်ဒီးတကၠိလီၤဒုး လၢတၢ်လီၢ်ခံစဲးကဲၤလီၢ်ခံ အဝဲသ့ၣ်ဟဲက့ၤလီၢ်ခံနီၤ, ဒ်သိးပှၤဟဲပိာ်ခံန့ၣ်နၤဧၢ, ပှၤဖဲလီၤဒုးဒီး အဝဲဒုး ခိၣ်ကဖီနၢ်ကဖီလၢာ်နီၤ, ခိၣ်ကဖီနၢ်ကဖီလၢာ်သနာ်က့ဒုး မၤဝဲတဘၣ်ဘၣ်နီၤ, ဒီးတၢ်န့ၣ်ဒုး အဝဲကရီစဲးဖိဝဲအထံၣ်အထံၣ်လီၤဒုးဒီး အတၢ်န့ၣ်ညီက့လီၤနီၤ, တုၤမ့ၢ်လၢအတၢ်န့ၣ်လီၤဒုး ဖဲလီၤဒုးဒီး မ့မ့ၢ်အပျဲၢ်တခီဒုး အထံၣ်ဝဲဒၣ်လၢအသရၣ်ဖိနီၣ်ဂံၢ်အဃိန့ၣ်ဒုးဒီး အဝဲကိးဝဲဒၣ်န့ၣ်သုနီၤ, အဝဲကိးဝဲသရၣ် ကိးဝဲဒၣ်ဟါလိာ်ဘၣ်န့ၣ် အသရၣ်ဒုးတၢ်လၢတၢ်ပျံၤတၢ်ဖုးအဲနီၤ, ဒီးဖဲလီၤဒုးဒီး ကၠီဘှီၣ်န့ၣ် တဲဝဲဒၣ်, အၢ တဲဝဲဒၣ် နမ့ၢ်တဂၤလဲၣ်တဲဝဲ, အံၤဒုးဟဲအိၣ်ကၠိဝဲဒၣ်တထံၣ်တဲဝဲနီၤ, ဒီးဖဲလီၤဒုးဒီး အပျဲၢ်တခီဒုးတဲဝဲန့ၣ် အၢ တဲဝဲသရၣ်ဧၢ တဲဝဲ, အၢ သးကဟဲအိၣ်ကၠိနၤနီၤ, ဒီးဖဲလီၤဒုးဒီး ပှၤမ့မ့ၢ်အသရၣ်ဒီးပျံၤတၢ်တကဲလီၤဒီး ပျံၤတၢ်တကဲလီၤတကးဒံးဘၣ်န့ၣ်ဒုး ပှၤလၢလၢတၢ်ကပၤထံးပၤန့ၣ်ဒုး ဖဲတၢ်သွၣ်ခိၣ်ပူၤန့ၣ်သုနီၤ, ဒီးတၢ်န့ၣ်ဒုး နၢ်ဟူဝဲဒၣ်ဒ်သိးပှၤဟီၣ်တထံၣ်ထံၣ် ပှၤအနံၤတထံၣ်ထံၣ်နီၤ, ပှၤကအုတထံၣ်ထံၣ် ပှၤဖဲဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်လၢလၢ ပှၤဒီတၢ်တီတတွဲန့ၣ်ဒုး ပှၤဝဲဒၣ်အိၣ်လီၤပှၤတွဲနီၤ, ပှၤဝဲပှၤဖိးဟုလိာ်သးလီၤဒုးဒီး ပှၤပျံၤတၢ်ဒုးပှၤပျံၤဝဲယၤနီၤ, ပှၤမ့မ့ၢ်ကၠီဘှီၣ်ဒုး အိၣ်တဂၤယၤန့ၣ်ဒုး ဒီးပျံၤတၢ်ဒီးမၤတသ့ယဘၣ်နီၤ, ဒီးဖဲလီၤဒုးဒီး မ့မ့ၢ်အပျဲၢ်တခီဒုး သ့ၣ်ညါဝဲဒၣ်လၢလၢ အသရၣ်မၢလဲၤအိၣ်ကၠိက့ၤအီၤတဘျီန့ၣ်ဒုး ဖဲလီၤဒုးဒီး အဝဲတကၠိလီၤက့ၤစဲးကဒါက့ၤဒီးဖိလၢအသရၣ်အိၣ်န့ၣ်, တဲဒၣ်သရၣ်ဧၢ တဲဝဲ, ဒီးနအိၣ်တၢ်လီၢ်ဖဲလဲၣ်နီၤ, ဒီးဖဲလီၤဒုးအသရၣ်န့ၣ် တဲအီၤတၢ်လီၢ်တၢ်ကျဲဖဲန့ၣ်ဖဲန့ၣ်လီၤန့ၣ်, လၢအတၢ်န့ၣ်တဲဝံၤဒီး အတၢ်န့ၣ်အဖိန့ၣ်လီၤတဲာ်ကျိၤလီၤနီၤ, တုၤမ့ၢ်လီၤတဲာ်ကျိၤလီၤဒုး တၢ်အပျဲၢ်အီၤဒုးအိၣ်ဝဲဒၣ်ဒီဒူၣ်ဒီထၢ ဒီဒူၣ်ညါယဲနီၤ, ဒီဒူၣ်လီၤဒုးဖဲလီၤဒုးဒီး ပှၤဒၢးထီၣ်ဝဲဒၣ်ကါန့ၣ်, ပှၤဒၢးထီၣ်ကါလီၤဒုး ပှၤဟဲလူၤပၠးကၠိဝဲအီၤန့ၣ်နီၤ, ပှၤဟဲလူၤပၠးကၠိလီၤဒုး ဖဲလီၤဒုးဒီး အတၢ်န့ၣ်ဒုး ကအိၣ်ဝဲတကၠိဖိယလီၤ, ကအိၣ်ဝဲတကၠိလီၤဒုး အဝဲဟဲထံၣ်ဝဲဒၣ် တၢ်ကပီၤဒ်သိး မ့ၣ်အူကပီၤန့ၣ်သုနီၤ, ဒီးထံၣ်လီၤဒုး ဖဲလီၤဒုး အဝဲဆိကမိၣ်ဝဲဒၣ်လၢလၢ အပျဲၢ်ဟဲလံနီၤ, တဘျီန့ၣ်ဒီး အဝဲသူၣ်ခုသးခုလီၤနီၤ, ဒီးဖဲလီၤဒုးဒီး အတၢ်န့ၣ်ဒုး အဝဲထံၣ်ဝဲတၢ်ကပီၤတခါန့ၣ် အဝဲဘူးထီၣ်ဟဲဟဲဟဲလီၤဒီး တကၠိဒီးအတၢ်န့ၣ်လီၤမၢ်နီၤ, ပှၤတုၤမ့ၢ်လီၤမၢ်လီၤဒုး ဖဲလီၤဒုးဒီး အဝဲဒုးပျံၤထီၣ်တၢ်လီၤလံနီၤ, ပျံၤထီၣ်တၢ်လီၤဒုး ဖဲလီၤဒုး အဝဲတဲဝဲဒၣ်ပှၤ ဒီးတၢ်တီတွဲန့ၣ် တဲဒၣ်အၢ ပုၢ်ဒ့သ့ၣ်ဧၢတဲ, ဒီးဆိသးလၢကါဟဲလံဧါဒီးတဲ တထံၣ်ကါဟဲဒ်လဲၣ်နီၤ, ဒီးဖဲလီၤဒုးဒီး မ့မ့ၢ်လၢလၢ အလီၢ်ခံတခီဒုးဒီး ဒ်သိးပှၤဟးသီၣ်ဖီအါဖီဖးအံၤလီၤနီၤ, ပှၤဖဲလီၤဒုးပျံၤတၢ်ဒုးပျံၤတၢ်တကဲတကီလီၤယံၤဘၣ်နီၤ, ဒီးအတၢ်န့ၣ်ဒုးအိၣ်ဒီးတကၠိဖိဖးယံာ်ဖိညါနီၤ, အဘၣ်မနုၤအဃိလဲၣ် အတၢ်န့ၣ်အိၣ်တ့ၢ်တၢ်လၢဒီနၣ်ရံၣ်ညါနီၤ, ဒီးတနၣ်ရံၣ်တီၢ်ဝံၤလီၤဒုး ဖဲလီၤဒုးဒီး မ့မ့ၢ်အပျဲၢ်န့ၣ်ဒုး တၢ်တဘျီန့ၣ်ဒုး အတၢ်ဟဲတုၤလံနီၤ, ဘျီဒုးဒီး အဝဲထံၣ်ကၠိဒီးဝဲဒၣ်ကါမ့ၣ်အူန့ၣ်, ပှၤထံၣ်ကၠိကါမ့ၣ်အူလီၤဒုး အဝဲသူၣ်ခုသးခုနီၤ, ဒီးဖဲလီၤဒုး ကါမ့ၣ်အူဟဲဃီၤဟဲဃီၤတုၤဝဲဖဲသ့ၣ်အိၣ်လီၤဒုး, ဖဲလီၤဒုးဒီး အဝဲကွၢ်လီၤဒုး မ့ၢ်လၢအပျဲၢ်နီၤ, မ့ၢ်လၢအပျဲၢ်လီၤဒုး အဝဲတဲဝဲဒၣ်န့ၣ်, တဲဝဲဒၣ်သရၣ်န့ၣ် တဲဒၣ်သရၣ်ဧၢတဲဝဲ, အံၤဒုးထီၣ်လၢကါအူမ့ၢ်ချ့တဲဝဲ, ဒီးဖဲလီၤဒုးဒီး မ့မ့ၢ်ကၠီဘှၢ်ဒီး ပှၤဒီတၢ်တီတဝဲန့ၣ်ဒုး ထီၣ်ဝဲဒၣ်လၢကါအူန့ၣ်, ဒီးဖဲလီၤဒုး အမ့မ့ၢ်အစဲးကဲးတခိၣ်န့ၣ်အီၤဒုးဒီး ပှၤကၠီထီၣ်န့ၢ်အဝဲဂီၤလၢကါခံန့ၣ်သုနီၤ, ဒီးဖဲလီၤဒုးဒီး အဝဲသ့ၣ်သၢဂၤန့ၣ် ဟဲက့ၤဝဲန့ၣ်နီၤ, ပှၤဟဲက့ၤလီၤဒုး ဖဲလီၤဒုး အဒၣ်န့ၣ်က့ၤက့ၤတုၤက့ၤဝဲဒၣ်လၢ အဟံၣ်လီၤဒီးအမုၢ်န့ၣ် ဝါထီၣ်ညီယလီၤနီၤ, တုၤမ့ၢ်လၢမုၢ်ဝါထီၣ်ဘျီဒုး ပှၤဖဲလီၤဒုး တၢ်န့ၣ်ဒီတနၤကျၢၤဘၣ်ကိးမံအဃိန့ၣ်ဒုး မ့ၢ်ကၠီဘှၢ်ဒီးမံကိၤမံခ့နီၤ, ဒီးဖဲလီၤဒုးဒီး အဝဲဒုး တုၤမ့ၢ်လၢလၢမုၢ်ဝါမိၢ်မိၢ်နီၢ်နီၢ်လီၤဒုးဒီး တဘျီဒုး အဝဲလဲၤထီၣ်ညီဝဲဒၣ်လၢသီခါဖၠၣ်န့ၣ် လဲၤထီၣ်ဝဲဒၣ်သီခါဖၠၣ်လီၤဒုး ဘျီန့ၣ်ဒုး အဝဲလဲၤကွဲဒၣ်လီၤပှၤဒီတၢ်တီတတွဲန့ၣ်သုနီၤ, လဲၤတဲဒၣ်အံၤဒုး ပကလဲၤဟ့ၣ်နဲၣ်ယိၤက့ၤဝဲဒၣ် ပှၤလၢအသံသ့ၣ်တဖၣ်နီၤ ဒီးအလဲၤကျဲသ့ၣ်တဘၣ်ဘၣ်သ့ၣ်တဖၣ်န့ၣ်သုနီၤ, ပကလဲၤဟ့ၣ်ယိၤနဲၣ်က့ၤအကျဲနီၤ. တဘျီဒုဒီး ဖဲလီၤဒုဒီး အဝဲလဲၤရဲၣ်က့ၤန့ၢ်ဝဲထံနီၤ, လဲၤရဲၣ်န့ၢ်ဝဲထံ လဲၤဘါန့ၢ်ဝဲဒၣ်စဲးတမုာ်န့ၣ်သုနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဘါတၢ်ဝံၤရဲၣ်န့ၢ် ပှၤလၢအသံသ့ၣ်တဖၣ်န့ၣ် ထံဝံၤလီၤဒု တဘျီဒု ဒီသကိးသၢဂၤန့ၣ် ဟဲက့ၤလီၤဝဲဒၣ်လၢဖၠၣ်မဲာ်ညါန့ၣ်, ဟဲက့ၤလီၤဒုဒီး တဲလီၤဝဲသးန့ၣ်နီၤ, တဲဒၣ် အံၤဒု ဒီးတၢ်လၢပတနာ်ဘၣ်န့ၣ်ဒုဒီး ကဲထီၣ်သးလီၤပှၤတပှၢ်တၢၢ်လံနီၤ. ဒီးဖဲလီၤဒုဒီး မ့မ့ၢ်လၢပှၤဒီတၢ်တီတတွဲန့ၣ်ဒု တၢ်ကွၢ်ဃီမဲာ်လီၤဒု အတၢ်တဲဘၣ်န့ၣ်, အတၢ်တဲအီၤအံၤဒု ကၠီဘှၢ်ဧၢ, ဒီးနဲဒုနနာ်အီၤလံဧါနီၤ. ဒီးဖဲလီၤဒုဒီး အဝဲတဲဝဲန့ၣ် တၢ်နာ်လံနီၤ. ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒု မ့ၢ်တဲလၢတၢ်လီၢ်တခါန့ၣ်ဒု လဲၤလီၤတဂ့ၤက့ၤလီၤတဂ့ၤန့ၣ်ဒု သိၣ်ဂ့ၤဖိသိၣ်ဂ့ၤလံနီၤ. ဒီးသးဝဲဒု သးကသိၣ်သးဖိသးဒ်လီၤလၢဆူညါဆူညါသနာ်က့ သးကတဲက့ၤအီၤနီၤ. ဒီးတၢ်လီၢ်တခါလၢ တကြၢးလဲၤဘၣ်န့ၣ်ဒုဒီး သုတလိၣ်လဲၤလီၤဘၣ်နီၤ. အဃိန့ၣ်ဒုဒီး ကနၣ်က့ၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ်အကလုၢ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု တၢ်သကိးသၢဂၤန့ၣ်ဒု ပိာ်သးခံလီၤဒီး က့ၤက့ၤဝဲလၢဟံၣ်လီၤဒုဒီး ကတၢၢ်ဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဒဲး တၢ်လီၤပျံၤဖိတဖျၢၣ်ဒုဒီး ကတၢၢ်ဝဲဖဲယံလီၤနီၤ. အဃိန့ၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤဟီဒုဒီး ဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး နၤလၢအဂ့ၤ တၢ်ဘျုး.